ဂီၤနံၤဟါနၤလၢအဂ့ၤကိးဂၤ, တူၢ်လိာ်မုာ်သုလၢနီၢ်သးတၢ်အီၣ်တၢ်ရဲၣ်တၢ်ကျဲၤတဘျီအံၤန့ၣ်လီၤ. ဒ်သိးပနီၢ်ခိဒိၣ်ထီၣ်ပဘၣ်အီၣ်တၢ်အသိး ပနီၢ်သးကဒိၣ်ထီၣ်ဂီၢ်စ့ၢ်ကီး ပကဘၣ်အီၣ်တၢ်န့ၣ်လီၤ. တချုးလၢပလဲၤဒံးဆူ တၢ်မၤလိသကိးကစၢ်ယွၤကလုၢ်ကထါဒံးဘၣ်န့ၣ် ပကနၢ်ဟူဘၣ်ဆိတၢ်သးဝံၣ်လၢပဒီပုၢ်ဝဲၢ်ခွါဝ့ နတဲပျီဘၣ်နမံၤသ့ဧါ. တဲပျီသ့လီၤ. ယမံၤလၢအါတက့ၢ်ဝဲကိးညီနုၢ်လၢ အဝဲဝ့နီၤ. ဒီးနတၢ်သးဝံၣ်ခိၣ်တီလၢနကသးဝံၣ်အီၤတဟါညါအံၤဒ်လဲၣ်. တၢ်သးဝံၣ်လၢယဃုထၢလၢဟးဒီးဆၢကတီၢ်နၣ်ရံၣ်လၢယကသးဝံၣ်ဒ်န့ၣ်နီၤ ခိၣ်တီမ့ၢ်ဝဲဒၣ် လၢနစိကမီၤနီၤ. မတၤတဂၤသးဝံၣ်ကွဲးထုးထီၣ်အီၤလီၤ. ပှၤကွဲးဝဲ, ပှၤကွဲးဒီးသးဝံၣ်ဝဲန့ၣ် ယသ့ၣ်ညါန့ၣ် ထဲအိၣ်ဝဲဒၣ်ခံဂၤနီၤ, တဂၤန့ၣ်နီၤ အဝဲစိသူ, ဒီးခံဂၤတဂၤန့ၣ်နီၤ သဲနီၤ. နတဲပျးပှၤအါထီၣ်ဘၣ်ထွဲဒီးတၢ်သးဝံၣ်တယုၢ်အံၤဒီး အဘၣ်ထွဲဒီးနတၢ်အိၣ်မူဒ်လဲၣ်. သ့လီၤ. တၢ်သးဝံၣ်လၢယဃုထၢယဲလၢယကသးဝံၣ်ယဲခဲခဲတယုၢ်န့ၣ်နီၤ, ဘၣ်မနုၤဃိလဲၣ်န့ၣ် ယမ့ၢ်ကွၢ်က့ၤတၢ်အိၣ်မူလၢအပူၤကွံာ်န့ၣ် ယမ့ၢ်အဝဲပှၤတဂၤလၢ ကသံအိၣ်တီၢ်ဝံၤလီၤ. ဒီးယမ့ၢ်ဘၣ်ကွၢ်န့ၣ် အဝဲယဘၣ်လဲၤခီဖျိဒၣ်န့ၣ် ယမ့ၢ်ဆိကမိၣ်ဃဲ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 န့ၣ် အၢအၢသီသီဒိၣ်မး, တုၤဒၣ်လဲာ်လၢအဝဲ ကသံအိၣ်တီၢ်ဂ့ၤန့ၣ် ထဲဒီးပမ့ၢ်ကွၢ်န့ၣ် ပမ့ၢ်ဟ့ၣ်ဒၣ်ဒိ ထဲသိးဒီးပသွဲၣ်သၣ်ဖိတကပျ့ၤဖိလီၤ. ခီန့ၣ်ဘၣ်မနုၤလၢခံဘျီန့ၣ်နီၤ ယသ့ၣ်ညါလီၤက့ၤသးလၢယ ကစၢ်ယွၤစိကမီၤ ဒီးကစၢ်ယွၤစိကမီၤမၤတၢ်ဒီးယၤ, မၤတၢ်ဒ်ဒီးယၤလၢ ယပူၤဒ့ မ့ၢ်ဘျီဒီးအဘျုးအဖှိၣ် ဒီးတၢ်ဆိၣ်ဂ့ၤ ဒီးတၢ်ကတဲာ်ကတီၤ လၢယတၢ်အိၣ်မူလၢခါဆူညါ လၢယမ့ၢ်ဘၣ်ကွၢ်လၢဆၢကတီၢ်နၣ်ရံၣ်ခဲခဲအံၤန့ၣ် ယအိၣ်မူဘၣ်ဒံး, ယအိၣ်မူဘၣ်ဒံးအဃိန့ၣ် အဃိန့ၣ်နီၤ, အဃိန့ၣ် ယဃုထၢဝဲတၢ်သးဝံၣ်တယုၢ်အံၤ ဒ်သိးဒီးလၢယကသးဝံၣ်ယဲလၢဟးဒီးဆၢကတီၢ်နၣ်ရံၣ်ခဲန့ၣ်လီၤ. တၢ်ဘျုးဒိၣ်မးလၢနစံးဆၢတၢ်သံကွၢ်တဖၣ်လီၤနီၤ. ဒီးတနံၤညါနကသးဝံၣ်ဒၣ်မတၤတဂၤကဒ့န့ၢ်နၤဒၣ်လဲၣ်. တဟါညါအံၤန့ၣ် ယဆိကမိၣ်အဝဲ တနံၤညါအံၤန့ၣ် ပှၤလၢကဒ့န့ၢ်န့ၣ် ယဆိကမိၣ်သရၣ်အဝဲ Johnson နီၤ. မ့ၢ်နီၤ ပကကနၣ်စၢပၠးဝဲနတၢ်သးဝံၣ်နီၤ. မ့ၢ် တၢ်ဘျုး. ကစၢ်ဧၢ, ဟံးန့ၢ်ယစု ကိးမုၢ်နံၤ လၢတၢ်ဒီးယၤ, နမ့ၢ်တအိၣ် ယလဲၤယတသ့လိာ်ဘၣ်ယဲ နတၢ်မၤစၢၤ, ကစၢ်ဧၢ, ထဲတဂၤ လၢမ့ၢ်ထံကျါ ပှဲၤဒိၣ် တၢ်သးလီၤဘှံး ကသွံၣ်ဒံ ဃ့ထုကဖၣ် ကိးထီၣ်နၤ လၢမုၢ်နၤယိာ်, ကစၢ်ဧၢ, မၤစၢၤန့ၢ်ယၤ ထုးထီၣ်ကွံာ်ယၤလၢတၢ်ခံးကျါ လၢနစိကမီၤ လီၤဖျါထီၣ်န့ၣ် ပျဲလိာ်ဘၣ်သးစီဆှံ အိၣ်လၢယလိၤ, ကသးဝံၣ်စံးထီၣ်ပတြၢၤ နမံၤ, ဟါလ့လူယၤ, စံး တၢ်စု တၢ်မ့ၢ်တဖၣ် ဝါထူရံၣ် လုၢ်ဘၢကွံာ်ယၤ ပျဲလိာ်ဘၣ် နသွံၣ်စီဆှံ ဒ်ကဟဲတုၤထီၣ်ကွံာ်ယၤ စၢ်ဧၢ နမ့ၢ်နဲ ယလၢယလ့ နမ့ၢ်နဲ ယတၢ်အုၣ်ခီ ယတၢ်သန့ မ့ၢ်ဒၣ်ထဲနၤ ယတၢ်မုၢ်လၢ် မ့ၢ်ဒၣ်ထဲနၤ စၢ်ဧၢ မၤစၢၤန့ၢ်ယၤ ထုးထီၣ်ကွံာ်ယၤလၢတၢ်ခံးကျါ လၢနစိကမီၤ လီၤဖျါထီၣ်န့ၣ် ပျဲလိာ်ဘၣ်သးစီဆှံ အိၣ်လၢယလိၤ ကသးဝံၣ်စံးထီၣ်ပတြၢၤ နမံၤ ဟါလ့လူယၤ စံးပတြၢၤယွၤ နမ့ၢ်ကစၢ်လၢအုၣ်ခီၣ်ယၤ လၢနစိကမီၤ လီၤဖျါထီၣ်န့ၣ် ပျဲလိာ်ဘၣ်သးစီဆှံ အိၣ်လၢယလိၤ ကသးဝံၣ်စံးထီၣ်ပတြၢၤ နမံၤ ဟါလ့လူယၤ စံးပတြၢၤယွၤ နမ့ၢ်ကစၢ်လၢအုၣ်ခီၣ်ယၤ နမ့ၢ်ကစၢ်လၢအုၣ်ခီၣ်ယၤ လၢနစိကမီၤ တၢ်ဘျုး. စံးဘျုးဘၣ်ဒီပုၢ်ဝဲၢ်ဝဲလၢတၢ်သးဝံၣ်မုာ်အဃိန့ၣ်လီၤနီၤ. ခဲအံၤတချုးဒံးလၢပလဲၤသကိးဆူတၢ်မၤလိကစၢ်ယွၤကလုၢ်ကထါဒံးဘၣ်န့ၣ် ပကဖးဒိကနၣ်သကိးလံာ်စီဆှံတဆၢ ဖျါဖဲလံာ်သးသယုၢ်တၢ်အဆၢဒိၣ် 3 အဆၢဖိ 40 တုၤလၢ 41. မ်ပဃုဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. မ်ပယူာ်ထီၣ်ပသးဒီးပစုဆူယွၤအအိၣ်လၢမူခိၣ်န့ၣ်တက့ၢ်. တနံၤအံၤပကမၤလိသကိးကစၢ်ယွၤကလုၢ်ကထါ တၢ်ခိၣ်တီမ့ၢ်ဝဲဒၣ် ဟဲက့ၤက့ၤသကိးဆူယွၤအအိၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤ, ကစၢ်ယွၤဆှၢခီဖျိပှၤတနံၤဘၣ်တနံၤ, ပူၤဖျဲးဒီးကယဲၢ်ဒၢးအသီမုၣ်ကီၤလံၢ်တၢ်လ့ပစီ, ပတုၤဆူတၢ်ဟးဂီၤနီတဂၤဘၣ်. တချုးပမၤလိဒံးကစၢ်ယွၤကလုၢ်ကထါဘၣ်နီၤ, ပဃ့ဘါထုကဖၣ်. ပၢ်သးဘိယွၤဧၢ, ပသးခုဒီးစံးဘျုးနၤလၢနဂံၢ်ပှၤလၢပှၤမူအကျါလီၤ. ဒီးခဲခါဒီးဆၢကတီၢ်နၣ်ရံၣ်ခဲအံၤ နဟ့ၣ်ဝဲတၢ်ဆၢကတီၢ်ခွဲးယာ်ဘၣ်လၢပကမၤလိနကလုၢ်ကထါစီဆှံအဃိဒီး ပၢ်ဧၢ, ပသးခုဒီးစံးဘျုးနၤလီၤ. အိၣ်ဒီးပှၤစးလၢခီၣ်ထံးခၢၣ်သးန့ၣ်တက့ၢ်. ဆိပာ်ပှၤဒိကနၣ်တၢ်ဖိအီၤဒီးသူၣ်မဲာ်သးတြဲၤ, ကတိၢ်န့ၢ်ဝဲ ကဟံးန့ၢ်ဝဲ, ဒီးကအိၣ်မူထွဲဝဲ, ဒီးန့ၣ်န့ၣ်ပၢ်ဧၢ, တၢ်ဆၢကတီၢ်ခွဲးယာ်မ့ၢ်ဒီး ကဟ့ၣ်ခီနီၤပှၤဆူဂၤကသ့အဆိဒီးမၤစၢၤန့ၣ်တက့ၢ်. လၢခရံာ်ကစၢ်မံၤအဃိ ပဃ့ဒီးပစံးတၢ်အဲၣ်ပစီဆှံယွၤပကစၢ်ဧၢ. တၢ်ဘျုးဒိၣ်မးလီၤ. ပသးခုဒီးစံးဘျုးကစၢ်ယွၤလီၤ. ပမ့ၢ်ဟီၣ်ခိၣ်ဖိ, ပမ့ၢ်ပှၤတၢ်ဒဲးဘးဖိ, ပတလၢပတပှဲၤဘၣ်. ထီဘိန့ၣ်ပမၤတၢ်ကမၣ်. လၢဟီၣ်ခိၣ်ချၢအံၤန့ၣ် ပအိၣ်ဝဲဒၣ်ကလုာ်ကလုာ်, တနီၤနီၤဒီး လိၣ်ဝဲဒၣ်ကစၢ်ယွၤ, ဒီးတနီၤနီၤဒီး ကဘူၣ်တၢ်ဘါတၢ်, တဂၤဒီးဂၤတဒ်သိးကအိၣ်ဝဲဒၣ်အါဒံအါဂၤလီၤ. ဒီးအါန့ၢ်အါန့ၢ် လၢသးသမူအတၢ်လဲၤခီဖျိစ့ၢ်ကီး, ပကဘၣ်လဲၤခီဖျိဝဲ တဂၤမံၤတဂၤမံၤစ့ၢ်ကီးန့ၣ်လီၤ. ဒီးတချုးလၢ ပမၤလိကစၢ်ယွၤကလုၢ်ကထါဒီး ယအဲၣ်ဒိးတဲတၢ်အဒိဖိတခါလီၤ. ဒီးတၢ်တဲဝဲဒၣ်တဘျီ လၢ သဝီတဖျၢၣ်အဃၢၤမ့ၢ်နီၤ, အိၣ်ဝဲဒၣ်ဒီး ကဆီတဒု, ဒီးကဆီဝဲန့ၣ် အအိၣ်ဒီးအကစၢ်, ဒီးအကစၢ် ဖီၣ်စၢၤတံၢ်ဃာ်အီၤ, ဒီးအကစၢ်ဒုးအီၣ်အဆၣ်, ဒီးအဆၣ်အံးထွဲကွၢ်ထွဲအီၤမ့ၢ်နီၤ. ဒီးဘၣ်တနံၤတခီန့ၣ် တၤဟိတဒုစ့ၢ်ကီး, ဒီးတၤဟိန့ၣ် ဟဲဝဲဒၣ်လၢအအိၣ်, ဒီးတၤဟိန့ၣ် ပသ့ၣ်ညါလီၤ, အကစၢ်တအိၣ်ဘၣ်, အဝဲန့ၣ်လဲၤဖဲအဲၣ်ဒိးလဲၤ, ဒီးဃ့ၢ်ဖဲအဲၣ်ဒိးဃ့ၢ်, ဖဲအဝဲသ့ၣ်အဲၣ်ဒိးမၤဝဲဒီးမၤဝဲလီၤ. ခီဖျိလၢအကစၢ်တအိၣ်ဘၣ်အဃိန့ၣ်လီၤ. ဒီးဘၣ်တနံၤတခီန့ၣ် ပှၤကွၢ်ကဆီတဂၤန့ၣ် အဝဲဟဲ ဒီးထံၣ်ဝဲဒၣ် တၤဟိတဒုဒီး အဝဲပာ်ဝဲဒၣ်ဒီးအကျိ, ဒီးခးဝဲတၤဟိတဒုန့ၣ်လီၤ. ဒီးဖဲအခးတၤဟိဆၢကတီၢ်န့ၣ် ဘၣ်ဒီးတၤဟိန့ၣ်တသံတဘျီဃီဘၣ်, ပကတဲလၢဘၣ်က့မ့ၢ်နီၤ ပှၤကိးဝဲဒၣ်. ဒီးတၤဟိန့ၣ်ဃ့လီၤ, တၤဟိန့ၣ်စံၣ်လၢအယံၤလီၤမ့ၢ်နီၤ. ဒီးတုၤမ့ၢ် ပှၤကွၢ်ကဆီန့ၣ်က့ၤ, ပှၤကွၢ်ကဆီန့ၣ်ဃုမ့ၢ်နီၤ, ဃုတၤဟိန့ၣ်ဃုဝဲတဘၣ်လၢၤဘၣ်. ဒီးတုၤမ့ၢ်ပှၤကွၢ်ကဆီက့ၤတဘျီန့ၣ် တၤဟိန့ၣ်ဟးက့ၤဝဲဒၣ်လၢကဆီအအိၣ်, ဒီးတဲဝဲဒၣ်, တံၤသကိးဧၢ, မၤစၢၤယၤတက့ၢ်. ယဘၣ်ဒိလံနီၤ, ယမၤတသ့လၢၤဘၣ်. ဒီးကဆီန့ၣ်တဲအီၤ, ယဲစ့ၢ်ကီး ယမၤစၢၤနၤတသ့ဘၣ်, ယမၤစၢၤနၤတသ့ဘၣ်. ဒီးလၢတချုး ကဆီကစၢ်ဟဲဒီးခးတၤဟိဒံးဘၣ်အဆၢကတီၢ်န့ၣ် တၤဟိန့ၣ် အဝဲတဲန့ၢ် ဟဲဟးလၢကဆီအိၣ်ဆၢကတီၢ်န့ၣ် တဲန့ၢ်ကဆီ ဒ်လဲၣ်န့ၣ်မ့ၢ်နီၤ, တဲဝဲဒၣ်, ကဆီဧၢ, နၤန့ၣ်နအိၣ်ဒီးနကစၢ်, ပှၤစၢၤတံၢ်ဃာ်နၤ, နဘၣ်အီၣ်ဖဲပှၤဒုးအီၣ်နၤလီၤမ့ၢ်နီၤ, ဒီးပှၤစၢၤတံၢ်ဃာ်နၤ, နတဟး ဒ်သိးလၢတ လိၣ်လိၣ်လၢ်လၢ်မ့ၢ်နီၤ, ယတဲဒၣ်, နလဲၤဖဲနအဲၣ်ဒိးလဲၤ နလဲၤတသ့ဘၣ်, နအိၣ်ဖဲလဲၣ်နအဲၣ်ဒိးအိၣ် နအိၣ်တသ့ဘၣ်, နမၤဖဲနအဲၣ်ဒိးမၤ နမၤတသ့ဘၣ်, ခီဖျိလၢအိၣ်ဒီးနကစၢ် နကစၢ်စၢၤတံၢ်နၤအဃိလီၤ. မ့ၢ်ယၤန့ၣ် ယကစၢ်တအိၣ်ဘၣ်, အဃိဒီးယလဲၤဖဲယအဲၣ်ဒိးလဲၤ ယမၤဖဲယအဲၣ်ဒိးမၤနီၤ, ယအိၣ်ဖဲယအဲၣ်ဒိးအိၣ်လီၤ. ဒီးမ့ၢ်တဲလၢဖုန့ၣ် တုၤမ့ၢ်တၤဟိဘၣ်ဒိဒီး တၤဟိဟးက့ၤလၢကဆီအိၣ်ဒီး ဃ့ဝဲဒၣ်တၢ်မၤစၢၤလီၤ. တၤဟိန့ၣ် ပှၤတနီၤကိးလၢတကျးခီၣ်မ့ၢ်နီၤ. ဒီးဖဲန့ၣ် ကဆီန့ၣ်တဲန့ၢ်အီၤ, တၤဟိဧၢ, နတဲယၤ, ယဲန့ၣ်အိၣ်ဒီးယကစၢ်, ယကစၢ်စၢၤတံၢ်ဃာ်ယၤ, မ့ၢ် ဖဲယကစၢ်တၢ်ဘၣ်သးဒီးယမၤလီၤ, မ့ၢ် သနာ်က့ဒီး တဲဝဲဒၣ်ယၤန့ၣ် ခီဖျိလၢယအိၣ်ဒီးယကစၢ်အဃိဒီး ဖဲယဘၣ်က့ဘၣ်ကွဲး, ယဘၣ်စူးဘၣ်ဆါ, ယဘၣ်ဒိဘၣ်ထံးတဘျီလၢ်လၢ်အကတီၢ်န့ၣ် ယကစၢ်န့ၣ် အဝဲအံးထွဲကွၢ်ထွဲယၤ, ဘှီဘျါန့ၢ်ယတၢ်ဆူးတၢ်ဆါ, အဝဲ တၢ်အဂုၤအဂၤသ့ၣ်တဖၣ်သုတဟဲမၤဘၣ်ဒိယၤတဂ့ၤအဂီၢ်န့ၣ် အဝဲမၤစၢၤယၤ ထီဘိတဘိယူၢ်ဃီလီၤ. တဲဝဲဒၣ်, သနာ်က့ဒီး တဲဝဲဒၣ်, မ့မ့ၢ်နၤန့ၣ် ခီဖျိလၢနကစၢ်တအိၣ်ဘၣ်အဃိဒီး ခဲအံၤန့ၣ် ပှၤလၢကမၤစၢၤနၤ တအိၣ်နီတဂၤဘၣ်. အဃိဒီး တဲဝဲဒၣ်လၢခံဒီး တၤဟိဖိန့ၣ် သံဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်လၢ တၢ်အဒိဖိတခါအံၤန့ၣ် ပထံၣ်ဘၣ်မနုၤလဲၣ်. လၢပတၢ်အိၣ်မူန့ၣ် ပလိၣ်ဘၣ်လၢပှၤလၢအကမၤစၢၤပှၤ, အဝဲန့ၣ်ကဘၣ်မ့ၢ်ဒၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. ဖဲပအိၣ်မူလၢဟီၣ်ခိၣ်ချၢ လၢပတသ့ၣ်ညါဒံးယွၤဒံးဘၣ်အဆၢကတီၢ်မ့ၢ်ဂ့ၤ, ပသ့ၣ်ညါယွၤဝံၤအဆၢကတီၢ်မ့ၢ်ဂ့ၤန့ၣ် ဘၣ်ဘျီဃီန့ၣ် ပတၢ်အိၣ်မူသ့ၣ်တဖၣ်န့ၣ် ကလဲၤဝဲဒၣ်အကလုာ်ကလုာ်, ကအိၣ်ဝဲဒၣ်အမျိုးမျိုးလီၤ. တနီၤဒီးပကလဲၤလၢကျဲမ့ၢ်ကျဲတီ, တနီၤဒီးပလဲၤလၢကျဲမ့ၢ်ကျဲတီယ့ၣ် တလဲၤယ့ၣ်ဘၣ်, တနီၤဒီးတလဲၤလၢကျဲမ့ၢ်ကျဲတီ ကအိၣ်ဝဲဒၣ်ကလုာ်ကလုာ်လီၤ. တဘျီခီန့ၣ် ပတၢ်အိၣ်မူန့ၣ် ပကမၤတၢ်ကမၣ်သ့ၣ်တဖၣ်ကအိၣ်ဝဲဒၣ်အါမံၤ, ကမ့ၢ်ဝဲသ့ၣ်တဖၣ် ထဲလဲၣ်ထဲလဲၣ်သနာ်က့ဒီး ပကမၤလိသကိးန့ၣ် လၢမ့ၢ်ဝဲဒၣ် ဟဲက့ၤက့ၤသကိးဆူယွၤအအိၣ်တက့ၢ်နီၤ. ဒီးဖျါဖဲလံာ်သးတယုၢ်တၢ် အဆၢဖးဒိၣ် 3 နီၤ အဆၢဖိ 40 ဒီး 41 န့ၣ် တဲဒၣ် မ်ပဃု ဒီးမၤကွၢ်ပကျဲ ဒီးက့ၤက့ၤသကိးဆူယွၤအအိၣ်တက့ၢ်. ပကဘၣ်ဃု လၢပကထူၣ်ဖျဲးအဂီၢ် ပဘၣ်ကီဘၣ်ခဲလံ, ပနးပဖှီၣ်လံ, ပအၢပသီလံ, ပတဘၣ်အိၣ်ဒ်န့ၣ်ဘၣ်. မ့ၢ်တခီန့ၣ် ပကထူၣ်ဖျဲးထီၣ်အဂီၢ်, ဒ်သိး တၤဟိဖိတဒုနီၤ အဝဲဘၣ်ဒိဘၣ်ထံးဒီး အဝဲအဲၣ်ဒိးဘျါက့ၤဝဲအသိးန့ၣ် တၢ်လၢသ့ၣ်တဖၣ်အံၤနီၤ အိၣ်လၢပကတိၤပကျါန့ၣ်တမုာ်ဘၣ်. ကမၤနးဖံးဖိဃီဖိ, ကမၤနးပဒူၣ်ဖိထၢဖိ, ကမၤနးပပှၤတဝၢမ့ၢ်နီၤ, ပမ့ၢ်ပှၤလၢအအၢအသီန့ၣ်, ပမ့ၢ်ပှၤသ့ၣ်တဖၣ်လၢ ပကတဲလၢမၤဟးဂီၤပှၤသူၣ်ပှၤသး, ကဲထီၣ်တၢ်တံာ်တာ်လၢပှၤဂၤအဂီၢ်မ့ၢ်နီၤ. အဃိဒီး တၢ်သ့ၣ်တဖၣ်န့ၣ် ပအဲၣ်ဒိးတၢၤက့ၤ ပအဲၣ်ဒိးဟးထီၣ်က့ၤအဂီၢ်န့ၣ် တဟါညါအံၤ ကစၢ်ယွၤကလုၢ်ကထါသိၣ်လိန့ၢ်ဝဲလၢ တၢ်ဂ့ၢ်လၢပကမၤလိန့ၢ်မ့ၢ်ဝဲဒၣ် ဟဲက့ၤက့ၤသကိးဆူယွၤအအိၣ်တက့ၢ်. တဲဝဲဒၣ်ပကဘၣ်ဃုကျဲ, ပဃုကျဲန့ၣ်မတၤလဲၣ်, ကျဲအိၣ်ထဲတဘိလၢပကလဲၤလၢကစၢ်ယွၤအအိၣ်, လၢကစၢ်ယွၤကမၤစၢၤပှၤလီၤ. တဲဒၣ်မၤကွၢ်ပကျဲ, ပဃုတကးဘၣ် ပကဘၣ်မၤကွၢ် ဒီးအါတက့ၢ်နီၤ ပနၢ်ဟူလီၤ သရၣ်သ့ၣ်တဖၣ်တဲနီၤ တၢ်လၢယွၤမ့ၢ်ယွၤလၢအမ့ၢ်အတီ နတလိၣ်နာ်ဘၣ် နမၤကွၢ်, ဒီးနကထံၣ်ဘၣ်တၢ်လီၤလးန့ၣ်လီၤ. အဃိဒီး ပမ့ၢ်ထံၣ်ဘၣ်တၢ်လီၤ ပကဟဲက့ၤသကိးဆူအအိၣ်နီၤ အဝဲကယံာ်ထွဲကွၢ်ထွဲကမၤစၢၤပှၤန့ၣ်နီၤ မ့ၢ်ဒၣ်တၢ်မ့ၢ်တၢ်တီလီၤ. ဒီး 41 န့ၣ် တဲဝဲဒၣ်နီၤ မ်ပယူာ်ထီၣ်ပသး, မ်ပယူာ်ထီၣ်ပသး ပစု ဆူယွၤအအိၣ်လၢမူခိၣ်န့ၣ်တက့ၢ်. ပကဘၣ်စံးထီၣ်ပတြၢၤ ပကဘၣ်မၤလၤကပီၤန့ၣ်လီၤ. ဒီးအန့ၣ်န့ၣ် ဖဲဝံဟိၤစ့ ဆၢဒိၣ် 6 ဆၢဖိ 1 စ့ၢ်ကီး ပကထံၣ်ဘၣ် ကစၢ်ယွၤကလုၢ်ကထါသိၣ်လိနဲၣ်လိပှၤလီၤ. ဟဲက့ၤက့ၤသကိးဆူယွၤအအိၣ်တက့ၢ်. မၢဖးက့ၤလၢယွၤအအိၣ် တဲဝဲဒၣ် အ့ၣ်ဖှီၣ်ဘၣ်ဘၣ်ဆၣ်န့ၣ် ကမၤဘျါက့ၤပှၤလီၤ. တီၢ်ဘၣ်ဘၣ်ဆၣ်ဒီးကဘိၣ်ဘံပှၤလီၤ. ပတၢ်အိၣ်မူသ့ၣ်တဖၣ်မ့ၢ်အၢသီထဲလဲၣ်ထဲလဲၣ်သနာ်က့ဒီး ပမ့ၢ်ဟဲက့ၤလၢကစၢ်ယွၤအအိၣ်န့ၣ် ကစၢ်ယွၤကမၤဘျါက့ၤပှၤ, ကစၢ်ယွၤကမၤ ကဘိၣ်ဘံပှၤ ကဘှီပှၤနီၤ မ့ၢ်တီၢ်ဘၣ်သနာ်က့န့ၣ် ဘၣ်န့ၣ်တဘျီတခီၣ်န့ၣ် မုၣ်ကီၤလံၢ်လ့ပစီပှၤအိၣ်တဘျီတခီၣ်န့ၣ် ကစၢ်ယွၤအတၢ်မၤကွၢ်ပှၤအိၣ်မ့ၢ်နီၤ လၢပတၢ်အိၣ်မူပူၤန့ၣ် အဃိဒီး သ့တၢ်ထဲတမံၤလၢပကပူၤဖျဲးအီၤန့ၣ် လၢပကဘၣ်ဟဲက့ၤက့ၤဆူ ကစၢ်ယွၤအအိၣ်န့ၣ်လီၤ. လၢကစၢ်ယွၤအအိၣ်န့ၣ်လီၤ. အဃိဒီးမ့ၢ်တၢ်လၢအရ့ဒိၣ်လၢနၤယၤနီၤ ပကဟဲက့ၤသကိးဆူကစၢ်ယွၤအအိၣ် ပကတီၤလီၤပခီၣ် ပကဃ့ဘါထုကဖၣ် ဒ်သိးမုၢ်ကပတဲန့ၣ် ပလိၣ်ဘၣ်ကစၢ်လၢကမၤစၢၤပှၤလီၤ. ပကစၢ်ဝဲအံၤမ့ၢ်အိၣ်ဒီး ပကန့ၢ်ဘၣ်တၢ်မၤစၢၤလၢပဂီၢ်လီၤ. သနာ်က့ဒီး ပသ့ၣ်ညါတခါအံၤန့ၣ် ခီဖျိလၢပအိၣ်လၢပကစၢ်အဃိဒီး ပကဘၣ်အိၣ်ဝဲဒၣ်လၢတၢ်သိၣ်တၢ်သီအဖီလာ်, ဒ်သိးကဆီတဒု ပှၤကၢတံၢ်ဂၤအသိး, ပကဘၣ်အိၣ်လၢတၢ်သိၣ်တၢ်သီအဖီလာ်, ပကဘၣ်အိၣ်လၢကရၢၢ်ပူၤမး တဲဝဲဒၣ် ပကဘၣ်အိၣ်လၢကရၢၢ်ပူၤ ကအိၣ်ဝဲဒၣ်ဒီး တၢ်သ့ၣ်တဖၣ်မ့ၢ်နီၤ. အဃိဒီးတၢ်သိၣ်တၢ်သီလၢပကဘၣ်လူၤပိာ် ကစၢ်ယွၤကလုၢ်ကထါလၢသိၣ်လိနဲၣ်လၢပကဘၣ်လူၤပိာ်ထွဲဒီးအိၣ်ဝဲစ့ၢ်ကီး, အဃိဒီး တနီၤနီၤဒု ပအိၣ်ဒီးပမုၢ်လၢ်သး ကသနာ်က့တနီၤနီၤဒုမတၤလဲၣ်, ပတဲဒီးအိၣ်လၢကရၢၢ်ပူၤဘၣ်. ပမ့ၢ်ခရံာ်ဖိလံၤပျဲၢ်ဘီၣ် ပမ့ၢ်ဝဲစူၢ်က့ၤနာ်က့ၤသ့ၣ်တဖၣ်ဒၣ်လဲာ်န့ၣ် ပတဲလၢကရၢၢ် အိၣ်လၢကရၢၢ်ဘၣ်, ပအဲၣ်ဒိးအိၣ်လၢကရၢၢ်ချၢ, ပအဲၣ်ဒိးလၢကရၢၢ်ချၢ ပအဲၣ်ဒိးလဲၤက့ၤဖံးမၤဝဲတဲလဲၣ် လိၣ်လိၣ်လၢ်လၢ်မ့ၢ်နီၤ. လၢတၢ်ဂ့ၢ်အဃိဒီးမတၤလဲၣ် ပမ့ၢ်ဘၣ်ဒိဘၣ်ထံးနီၤ မ့ၢ်ဘၣ်ကွဲးအဃိဒီးပသးသမူန့ၣ်နီၤ ခီဖျိလၢပအဲၣ်ဒိးအိၣ်ဒ်သိးတၢ်ဟီၣ်ဖိဒုသကိးဒီး ပတၢ်အိၣ်မူန့ၣ် ဘၣ်ဒိဘၣ်ထံးညီ, မ့ၢ်ဘၣ်ဒိဘၣ်ထံးဒီး ပှၤလၢကအံးဝဲကွၢ်ဝဲသ့ၣ်တဖၣ်န့ၣ် တအိၣ်ဝဲဘၣ်. အဃိဒီး ပကမ့ၢ်ဝဲသ့ၣ်တဖၣ်လၢအိၣ်သကိးလၢကရၢၢ်ပူၤ ဒီးပကမ့ၢ်ဝဲသ့ၣ်တဖၣ်လၢ မၤလၤကပီၤကစၢ်ယွၤ ပကယိၤထီၣ်ပသးသ့ၣ်တဖၣ်န့ၣ်တက့ၢ်. ဒီးဖဲယၤကိာ်ဆၢဒိၣ် 4, ယၤကိာ်ဆၢဒိၣ် 4 နီၤ အဆၢဖိ 7 ဒီး 8 န့ၣ် သိးလၢ မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ပမ့ၢ်ဟဲက့ၤလၢကစၢ်ယွၤအအိၣ်န့ၣ် ပတဘၣ်ပာ်ထီၣ်ထီပသးဘၣ်, ပကဘၣ်ပာ်ပသးလၢကစၢ်ယွၤအဖီလာ်. ဒီးပမ့ၢ်ပာ်လၢကစၢ်ယွၤအဖီလာ်န့ၣ် တဲဝဲဒၣ်နီၤ ပာ်သးလၢယွၤအဖီလာ်တက့ၢ် ထီဒါမုၣ်ကီၤလံၢ်တက့ၢ်. ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. ပကဘၣ်ဟဲက့ၤလၢကစၢ်ယွၤအအိၣ်, မ့ၢ်ဝံၤန့ၣ် ပကဘၣ်ထီဒါမုၣ်ကီၤလံၢ်. တနီၤန့ၣ် ပထံၣ်ဘၣ်လီၤနီၤ ဟဲက့ၤလၢကစၢ်ယွၤအအိၣ်လံသနာ်က့န့ၣ် မုၣ်ကီၤလံၢ်န့ၣ် ပတထီဒါဘၣ်. မ့ၢ်ပအဲၣ်အီၤ ဒ်သိးကစၢ်ခံဂၤအတၢ်မၤပမၤ ဒ်န့ၣ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. ပတဘၣ်မၤဒံးဘၣ် တဲဝဲဒၣ် ပမ့ၢ်ဟဲက့ၤလၢကစၢ်ယွၤအအိၣ်လၢတၢ်ပီၢ်ယၢ်နီၢ်နီၢ်န့ၣ် ပကဘၣ်ထီဒါမုၣ်ကီၤလံၢ်ဒူဒူလီၤ. ဘၣ်ထီဒါမုၣ်ကီၤလံၢ် ဒီးပကဘၣ်မၤနၢၤအီၤ. ပမ့ၢ်မၤနၢၤဝဲန့ၣ် ပကန့ၢ်ဝဲတၢ်သူၣ်မံသးမံလၢမုၢ်ကပတဲလၢ တၢ်လၢအစၢဃာ်ဝဲသ့ၣ်တဖၣ် ပထူၣ်ဖျဲးဒီး ကန့ၢ်ကသ့အဂီၢ်န့ၣ်လီၤ. ကန့ၢ်ကသ့အဂီၢ်န့ၣ်လီၤ. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးသုသးဆူသုအိၣ်လီၤ. ပကဘၣ်ဂုာ်ကျဲးစၢးသုးဘူးပသးလၢကစၢ်ယွၤအအိၣ်မ့ၢ်နီၤ. ပတဲလၢပဟဲက့ၤလံ ပသ့ၣ်နီၣ်ပီၢ်ယၢ်လီၤပသးလံ, သနာ်က့ပတၢ်အိၣ်မူလီၢ်လံၤတဖၣ်န့ၣ် ပတၢၢ်ဂ့ၤမ့ၢ်တကဲဘၣ်, ပမ့ၢ်စဲးအိၣ်မူဒ်န့ၣ် ပမ့ၢ်တဂုာ်ကျဲးစၢးသုးဘူးအသးကစၢ်ယွၤအအိၣ်ဘၣ်န့ၣ် ပကမ့ၢ်ဒ်လၢလီၢ်လီၢ်အသိးလီၤ. ပတၢ်အိၣ်မူသ့ၣ်တဖၣ်ကလဲၤသးဒ်လၢလီၢ်လီၢ်အသိးလီၤ. အဃိဒီးတဲဝဲဒၣ် ဖဲအဆၢဖိ 8 န့ၣ် တဲဝဲဒၣ်, သုးဘူးသးဆူယွၤအအိၣ်တက့ၢ်, ဒီးကသုးဘူးသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်, ဒီးပှၤသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. လၢပအိၣ်မူလၢဟီၣ်ခိၣ်ချၢ အိၣ်ဝဲဒၣ် လၢပအိၣ်မူလၢဟီၣ်ခိၣ်အသိးမ့ၢ်နီၤ, ပအဲၣ်ဒိးအိၣ်မူဒ်သိးဟီၣ်ခိၣ်လီၤ, ဒီးပအဲၣ်ဒိးမူသ့ဒီးယွၤဖိလီၤ. သနာ်က့ဒီး ကစၢ်ယွၤတဲဝဲဒၣ်ပကဘၣ်ကွံာ်ကွၢ်က့ၤ ပကျဲ ပသးသ့ၣ်တဖၣ် ပဘၣ်ကွၢ်ဆိကမိၣ်ထံက့ၤ, ပဘၣ်အိၣ်မူထံက့ၤ, ဒီးပဘၣ်မၤလီၤတံၢ်က့ၤ ပတၢ်စူၢ်တၢ်နာ် ပတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. မၤစီဆှံသုသးတက့ၢ်. အိၣ်လၢဟီၣ်ခိၣ်ချၢန့ၣ် ပသ့ၣ်ညါလီၤ ပမၤတၢ်ဒဲးဘးသနာ်က့ဒီး ပကဘၣ်ဂုာ်ကျဲးစၢး အိၣ်စီအိၣ်ဆှံစ့ၢ်ကီးန့ၣ်လီၤ. ကစၢ်ယွၤကလုၢ်ကထါသိၣ်လိနၢ်လၢပှၤ, ယမ့ၢ်ပှၤစီဆှံလီၤ, မၤစီဆှံလီၤသုသးတက့ၢ်. အဃိဒီးပဝဲပှၤစူၢ်က့ၤနာ်က့ၤသ့ၣ်တဖၣ်န့ၣ် ပတလီၤဂာ်ဒီးပှၤအဂၤ, ဘၣ်တဲန့ၣ် ပလီၤဆီ ဘၣ်မနုၤလဲၣ်န့ၣ် ပမ့ၢ်ယွၤအဖိအလံၤသ့ၣ်တဖၣ်အဃိ, အဃိဒီး မ့ၢ်တၢ်လၢအရ့ဒိၣ်လၢ တုၤမ့ၢ်ပဟဲက့ၤ ဒီးပီၢ်ယၢ်လီၤအသးလၢကစၢ်ယွၤအအိၣ်လံန့ၣ်, ပကဘၣ်အိၣ်မူလၢကစၢ်ယွၤအဖီလာ်, ဒီးပကဘၣ်မၤနၢၤမုၣ်ကီၤလံၢ်တၢ်လ့ပစီသ့ၣ်တဖၣ်, လီၤလီၤဆီဆီန့ၣ် ဒ်သိးမ့ၢ်ကတဲန့ၣ် ပကဘၣ်မၤနၢၤလီၤ ပနီၢ်ခိလၢအမ့ၢ်ဟီၣ်ခိၣ်အက့ၢ်အဂီၤသ့ၣ်တဖၣ်, ဒီးပကဘၣ်အိၣ်မူ စီဆှံ တီတီလိၤလိၤ ဒီးပကဘၣ်ဟံးတၢ်ဆၢကတီၢ်လၢကစၢ်ယွၤ, ဒီးပကဘၣ်မၤသကိးကစၢ်ယွၤတၢ်ဖံးတၢ်မၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးမ့ၢ်တၢ်သဆၣ်ဒီးပခံ တအါတစှၤလၢမုၢ်တဟါညါန့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤပာ်မဲာ်လၢသုလီၤဒုးဘၣ်သုလၢအဘျုးအဖှိၣ်န့ၣ်တက့ၢ်. မ်ယွၤဒုးကပီၤသုလၢမဲာ်ဒီးဟ့ၣ်လီၤသုတၢ်ဘျုးတၢ်ဖှိၣ် တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်လၤတၢ်ကပီၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤပဒီပုၢ်ဝဲၢ်ပှၤဒိကနၣ်တၢ် ဒီးပဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ်ကိးဂၤဒဲး လၢသုအိၣ်ဒီးပှၤလၢနီၢ်သးတၢ်အီၣ်အတၢ်ရဲၣ်တၢ်ကျဲၤတဘျီအံၤအဃိန့ၣ်လီၤ. ခါဆူမဲာ်ညါသုမ့ၢ်အဲၣ်ဒိးဒိကနၣ်ထံၣ်ဒီးကွၢ်အါထီၣ်ဘၣ်ဃး တၢ်ရဲၣ်တၢ်ကျဲၤဒ်အံၤသ့ၣ်တဖၣ်န့ၣ် သုလဲၤကွၢ်ဘၣ်ဖဲ သးဖှံ YouTube channel သ့လီၤ. THA space PHWEE YouTube channel သ့ဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး.